Hello ဝါ ဖုပဆီကရၢကက့ၤလီၤ ဘျီညါလံ, တ့ၢ်အရီလီၤသးလံ, ဟဲမၤပသ့တၢ်မၤလၢ ဝ့ၢ်ပူၤအံၤ, ဘူးကတုၤတနံၣ်ညါ ကက့ၤလၢဟံၣ်ဆ့ကၤမးတပၣ်ဘၣ်န့ၣ်ကွၢ်, ဆ့ကၤမးပၣ်ဘၣ်, ဆိကမိၣ်ဟဲမၤတၢ်မၤဒီး ကပှ့ၤသိးဝဲဆ့ကၤတဘ့ၣ်ဧါ, ပှ့ၤသိးဆ့တန့ၢ်ဘၣ်, ပှ့ၤသိးဆ့မးသးတတိၤဘၣ်, လၢလီၢ်ခံအီၤ ဒီးဒ့ၣ်ဒီးကမၣ်, ဆိကမိၣ်ယကမၤကယီကယီတုၤလၢ မ့ၢ်ပှီၢ်တစဲးတမှဲၤဘၣ်ဒီးယကက့ၤဧါ, ပှၤ မ့ၢ်ပှၤကီၢ်ချၢတဖၣ် တဲလီၤတၢ်ဒီးပှၤဒ့ၣ်တပှၤကမၣ်တပၣ်ပၣ်န့ၣ်, အၢ စိာ်ပ့ၤပိာ်ပၣ်ယံာ်ယံာ် ပှၤယကနၣ်ကနၣ်ယံာ်, ယအိၣ်ယခံတတုၤလီၤလၢၤဒီး, တၢ်ယဲဒၣ် ယကမၣ်အိၣ်ယဲ, အဃိန့ၣ် တၢ်ယကဘၣ်က့ၤလိာ်ယကမၣ်လီၤ ယဆိကမိၣ်, တၢ်လၢယကဟးခါ, လၢယကဟးခါ, ယကမၣ်အိၣ်ဃာ်ဒီး, တၢ်ဝဲယမ့ၢ်တက့ၤလိာ်ယကမၣ်ဒီး, မၤပ့ၤမၤပိာ်ယပှၤကီၢ်ချၢကတဲလီၤယၤဒီးလီၤ, လၢ ယဒ့ၣ်ယကမၣ်အိၣ်ကၠါကၠါနုာ်ကမၢယက့ၤလိာ်ယကမၣ်, လၢယဟံၣ်လၢဃီလၢဆဲပူၤမတၤပူၤ, အဃိယကနၣ်ကနၣ်အါတၢ်ဝဲဒီးပိၢ်တဘၣ်လီၤ, ကဘၣ်က့ၤလီၤ, ကက့ၤလိာ်ကကမၣ်လီၤတညါအံၤ, လၢတဟးတချုးဟးဘၣ်တၢ်ယကမၣ်အိၣ်အံၤဒီး ယမ့ၢ်တလိာ်ကမၣ်ဒီး, တကၠိဒီး, ကပ့ၤပိာ်အါဒံးယၤတဂၤဒီးဝဲယဒွးဘၣ်, အခါအံၤမ့ၢ်ဖဲလဲၣ်ဖဲလဲၣ်သ့ၣ်ညါပ့ၤပိာ်ပၣ်, နကွၢ်တၢ်ကစီၣ်တချုးဒီးမၤဒီး, ပှၤဒ့ၣ်ပှၤကမၣ်တဒူၣ်န့ၣ်, မ့ၢ်အမ့ၢ်ဧါ မ့ၢ်အတမ့ၢ်ဧါ မ့ၢ်အတီအတတီတယာ်တဘၣ်လၢၤ, အဃိန့ၣ်ဒုး လၢတဂိၢ်န့ၣ်, အဝဲ ယယုၢ်လီၤယမံၤလၢဖုဖုထိးကရၢ, ဖုဖုထိးကရၢ ယမၤမၤမၤဒၣ်အဆ့တပံ ဟဲက့ၤကဒါလၢ ဘၣ်ယုၢ်လီၤဒါမံၤလၢဖုဖုဆီကရၢ, လၢအခီၣ်ထံးန့ၣ် ဖုဖုရီပကျိာ်, ဖုဖုရီပကျိာ် မၤရီပကျိာ်အဆ့တပံ မၤလၢ ဖုဖုထိးကရၢ, ဖုဖုထိးကရၢလဲၤကဒါလၢဖုဖုတမၣ်ဆၣ်, ဖုဖုတမၣ်ဆၣ်မၤပှဲၤဟဲက့ၤဖျိကဒါလၢ ဖုဖုဆီကရၢ ပှၤ န့ၣ်န့ၣ်ယဲ, န့ၣ် ဖဲအီၣ်တပျၢ်ဂီၢ်တပျၢ်ဂီၢ်, နအပိာ်မိၢ်တအိၣ်အါအါဘၣ်, နလၢလီၢ်ခံကမၣ်အိၣ်ဒီး ဘၣ်ဆူၣ်ဂၤဒီးကမၣ်ပူၤစဲးပူၤစဲးယါန့ၣ်, ဖုဖုဆီကရၢကက့ၤလီၤ ထံၣ်ယၤဒီး, ပှဲၤနၣ်ရံၣ်လဲၣ်, အဝဲ မုၢ်ဝါ 2 နၣ်ရံၣ်လံ, မံဂဲၤထၢၣ် မံဘျဲဂဲၤထၢၣ်လံ, ဂဲၤထၢၣ်တ့အရီသး, နကွၢ်မး ဟဲအိၣ်လၢဘီကိး နးတနး နကွၢ်မးအံၤ လၢယထၢၣ်ထၢၣ်ထၢၣ်, ယထၢၣ်ယဟဲဝံၤန့ၣ်ယဟံၣ်လီၤအံၤ, ယထၢၣ် ယဟဲဝံၤန့ၣ်လၢယဟံၣ်လီၤ, ယဟးလၢယဟံၣ်န့ၣ် ယဟဲဝံထၢၣ်လၢ ဟဲလၢဘီကိးဝ့ၢ်ဝံၤ နဟးဝံထၢၣ်ယၤ ပလံၤတစ့းသးဘၣ်, ယကက့ၤဝံၤဒီးယထၢၣ်ဖျၢၣ်ဒီး, အဃိန့ၣ် မ့ၢ်ကမၣ်ဒီး တအိၣ်အါယဲၢ်ဘၣ်, တၢ် ဖုဖုဆီကရၢသ့ၣ်ညါတၢ်ဒီး မံတယိၤဂဲၤထၢၣ်မၤတၢ်မၤ, အီၣ်တမီဖုလီၤဒီးမၤတၢ်မၤ, ကမၣ်ယထီယဲ, ကမၣ်ထီ တမ့ၢ်လၢအဂီၢ်ယဲၢ်ဘၣ် တအါတဂီၢ်နၤ, တၢ်လၢ တၢ်ကန့ၣ်မ့ၢ်န့ၣ် ကမၣ် ကမၣ်န့ၣ် နဘၣ်ဟ့ၣ်ဒီးနဘၣ်ဟ့ၣ်လီၤ, တဘၣ်နဘၣ်ဟ့ၣ် ခံဘၣ်နဘၣ်ဟ့ၣ်လီၤ. အဃိန့ၣ် ဖုဖုဆီကရၢကက့ၤလိာ်ကမၣ်လီၤ, မ့ၢ်န့ၣ် ဆူၣ်ဂၤဒ်ဆူၣ်ဂၤဃးဃ့ယဲ, ယကဲဘၣ်ယဆူၣ်ဂၤယၤဖးအါယၤယဲ, ယဆ့လၢလၢကတိၤယၤ ယဒ့ၣ်ယကမၣ်လံ န့ၣ်ဒီး န့ၣ်ဒီးယပာ်ဃာ် န့ၣ်ယဆူၣ်ဃာ် န့ၣ်ယဆူၣ်ဃာ် န့ၣ်ဒီးဆူၣ်ဃာ်, ယဆိကမိၣ်ဒီး တၢ်ပှဲၤပှဲၤအံၤဒီး အဝဲ ယကမၣ်ကတိၤမး, အဃိန့ၣ် ယကပျးသုထံ န့ၣ်န့ၣ်ဖးအါဝဲယဲနၤ, တၢ်ပန့ၢ်ဒီးပဆွံလီၤ ပဆူၣ်ဃာ် န့ၣ်ဒီးဆူၣ်ဃာ် န့ၣ်ဒီးဆူၣ်ဃာ်န့ၣ်ဧါ, ယဆိကမိၣ်ဒီး ယကမၣ်ဒီးကတိၤယဲ, တၢ် ဖုဖုဆီကရၢအတၢ်အိၣ်မူ အိၣ်တၢ်အံၤ အိၣ်တၢ်အံၤလီၤ, အခါကမၣ်လၢခါအိၣ်တၢ်ဂၤလီၤ, လဲၤလၢပှၤဆဲးပူၤ ကဒံကဒါတကုာ် ကဒံကဒါတပလ့ ယဆိကမိၣ်ကတိၤလံ, ပ ပှၤယစူၤဂၤတၢ် ယဟဲတၢ်ဘိကန့ၢ်တနံၣ်လံဒီး ယဆိကမိၣ်ကတိၤလံအဃိန့ၣ် ယကကွၢ်ပၠးဝဲတဘျီ မ့မ့ၢ်န့ၢ်ဆဲးအါလဲၣ် မ့ၢ်ကတိၤလံဧါ, ယကနၣ်နၤတကဲနၤတကီနၤတလၢာ်လၢၤဘၣ်. အိ မ့ၢ်နဘၣ်နၤတၢ်တဖၣ်ဘၣ် မ့ၢ်နနၤကဲနၤကီဝဲဝဲ အမ့ၢ်နၤကဲလီၤ, ယက့ၤမ့ၢ်တုၤလၢ ပှၤဆဲးကစၢ်အိၣ်မး ယကမၢအကစၢ်နၤ နၤဟံးန့ၢ်က့ၤလီၤ မ့ၢ်ဆဲးအါဆဲးအါတဲတဘၣ်ဘၣ်, မ့ၢ်နမၤပှဲၤဒီးအနၤကဲနၤကီတၢ်တဘၢဘၢဘၢအံၤ ဝဲလဲၤလဲၤလီၤ, ပှၤတနာ်ဝဲဘၣ် တမူတကိးသ့ၣ်ဧၢ တၢ်ယၤအံၤ, ယဆိကမိၣ်ဒီးကတိၤလဲၣ်တၢ်, လၢယတချုးဟဲဘၣ်အခါ ယလဲၤဟံးအီၣ်ဃာ်ခံပလ့, လၢမ့ၢ်ယကဟဲ ယဟဲခါန့ၣ် ယဟဲကၠီၤလၢကျဲတပလ့, မ့ၢ်ပှဲၤပှဲၤဒီး ပှဲၤပှဲၤဒီး ယကနၣ်ဒီးကတိၤလဲၣ်ပှဲၤဒီး အိၣ်နၤကဲနၤကီဘၣ်, ယက့ၤမ့ၢ်တုၤလၢဘၣ်မး ယကမၢနၤလီၤ ပှၤတၢ်ခါပှၤတနာ်ဝဲ, ဝၤတနာ်အိၣ်ဝဲဒၣ်, အဝဲနီၤ ဖုဖုဆီကရီကက့ၤလိာ်ကမၣ်, မ့ၢ်တမၤဒီး ပှၤတကၠိ ပှၤကီၢ်ချၢကတဲလီၤဒီး ဖုဖုဆီကရီ ဒ့အိၣ်ကမၣ်အိၣ်, တၢ်ခါန့ၣ် ယဝၤတနာ်အိၣ်ဝဲဒၣ်, နထီၣ်ဒ့ထီၣ်ကမၣ်ပှၤတဲနၤ social media ပူၤတပှၤ, ယဝၤတနာ်အိၣ်အဃိန့ၣ် ယခံက့ၤအက့ၤအဃိန့ၣ် ဖုဖုထီၣ်ပၢၢ်ကျိးတ့အရီတၢ်လံ ဖုဖုပၢၢ်ကျိးကက့ၤလီၤသ့ၣ်ယၤ, OK OK, တုၤလၢက့ၤမ့ၢ်တုၤလၢ အဝဲ တၢ်လီၢ်တၢ်ကျဲမးနီၤ အဝဲ ကပျးသုတတီၤလၢယလိာ်လီၤ ယကမၣ်န့ၣ်နီၤ, OK OK တၢ်ဘျုး, ပှၤဖျိးလီၤဖျိးလီၤ.